ဂီၤနံၤဟါနၤလၢဒီပုၢ်ဝဲၢ်မိၢ်ပၢ်သးသမါ, ဒုးသ့ၣ်ညါသုတၢ်ကစီၣ်သၢခါ, တၢ်ကစီၣ်ခီၣ်ထံးတခါ, AA ဒီးသုးမီၤစိရိၤတၢ်ဒုးကဲထီၣ်ဝဲဒၣ်ခံက့ၤဖဲ လါအီကူး 27 သီ, လါအီကူး 27 သီနံၤန့ၣ် အဝဲလၢကီၢ်ပယီၤဘၣ်န့ၣ်မး, သုးမီၤစိရိၤဒီး AA တၢ်ဒုးကဲထီၣ်ကဒီးဝဲမုၢ်ဒိၣ်ဒိၣ်မုၢ်မုၢ်, အဃိသတးတၢ်ဒုးဆူၣ်မးန့ၣ်လီၤ. တၢ်လီၢ်န့ၣ်မ့ၢ်ဒၣ်လၢ ရခၢၣ်ကီၢ်စဲၣ် မီၢ်ဒီကီၢ်ဆၣ်ဖဲန့ၣ်မးနီၤ, ဒီးလၢတၢ်ဒုးကဲထီၣ်ဒံးဖီခိၣ်န့ၣ် အဝဲခီဖျိလၢကျဲမုၢ်သ့ၣ်တဖၣ်, တၢ်ဒုးကဲထီၣ်ဒီးကျဲမုၢ်သ့ၣ်တဖၣ် ပယီၤသုးမီၤစိရိၤဒီး ပျဲဒၣ်တၢ်လဲၤထီၣ်က့ၤလီၤမး, ခီပညီ ပ့ၢ်ဃာ်တၢ်လဲၤထီၣ်က့ၤလီၤကျဲအဃိသတးဒီး တၢ်ကီတၢ်ခဲအိၣ်ထီၣ်ဝဲလၢထူဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤနီၤ. ဒီးလၢတၢ်ဒုးကဲထီၣ်ဒံးဖီခိၣ်အဃိသတးဒီး အဝဲ ပှၤလၢဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒ်သိးလၢ ကၠိသရၣ်သမါ ကၠိပှၤဘၣ်မူဘၣ်ဒါသ့ၣ်တဖၣ်န့ၣ်မး, အဝဲသ့ၣ်တဖၣ်န့ၣ် အိၣ်ဘၣ်လၢ အဝဲတၢ်ဒုးကဆူၣ်အဃိသတးဒီး အဝဲသ့ၣ်ပတဲ အိၣ်လၢတၢ်ကဆူၣ်ကန့ၣ်မး, ဒီးဖဲပထံၣ်ဘၣ်လၢ ဒူဖိသဝီဖိသ့ၣ်တဖၣ်န့ၣ် ဃ့ၢ်ထီၣ်ဒီဒူၣ်ဒီထၢ ခီဖျိ သုးမီၤစိရိၤဒီး AA တၢ်ဒုးကဲထီၣ်ဆူၣ်အဃိသတးဒီး ဒူဖိသဝီဖိသ့ၣ်တဖၣ်ဃ့ၢ်ထီၣ်ဝဲလၢအကထိညါန့ၣ်လီၤ. ဒီးခဲအံၤန့ၣ် အဝဲတၢ်ဒုးကဲထီၣ်ဆူၣ်လဲၣ်ဘၣ်ဃးဒီး တၢ်သံတၢ်ပှၢ်ဒီးဒုးသ့ၣ်ညါ အဲၣ်သ့ၣ်ညါအံၤတဘၣ်န့ၣ်လီၤ. ဒီးတၢ်ကစီၣ်ခံခါတခါဒီး ဖဲဝ့ၢ်တကူၣ်ကီၢ်တလးကိးဆၣ်ခိၣ် ကီၢ်ဆၣ်ဖဲန့ၣ်နီၤ, အဝဲ PDF လၢ PDF ကရၢလၢတၢ်ကိးလၢ SOS တကလုာ်န့ၣ်နီၤ, တဖုန့ၣ်နီၤ, အဝဲလဲၤယွဲဒၣ်သုးမီၤစိရိၤမ့ၣ်ပိၢ် ယွဲသုးမီၤစိရိၤမ့ၣ်ပိၢ်ဒီးဖဲန့ၣ်န့ၣ် သုးမီၤစိရိၤသံဒံးဘၣ်ဒီးတၢ်သ့ၣ်ညါလီၤတံၢ်အီၤဒံးဘၣ်, ဒီးမ့ၣ်ပိၢ်န့ၣ် အဝဲတၢ်ယွဲခံဖျၢၣ်ညါန့ၣ်လီၤ. မ့ၢ်တၢ်ကစီၣ်ခံခါတခါလၢဝ့ၢ်တကူၣ်ပူၤ ကဲဖဲဝ့ၢ်တကူၣ်ပူၤလီၤ. ဒီးတၢ်ကစီၣ်သၢခါတခါ, တၢ်ကစီၣ်သၢခါတခါန့ၣ် လၢမုၢ်တြီၢ်ကီၢ်ရ့ၣ်နီၤ, လၢမုၢ်တြီၢ်ကီၢ်ရ့ၣ်န့ၣ်နီၤ, အဝဲသုးက့ 5 န့ၣ်မး, အဝဲသုးမီၤစိရိၤ ဒီး BGF သ့ၣ်တဖၣ်မး, ခးနါစံၣ်နါစိၤကျိအဃိသတးဒီးလီၤဘၣ်ဒီးလၢ သဝီတၢ်နီၢ်ပူၤဒီးသဝီဟံၣ်ဟးဂီၤဒီးစှၤဖျၢၣ်န့ၣ်လီၤ. ဒီး ဘၣ်ဒိသံဝဲဒၣ်ကညီပိာ်မုၣ်ပှၢ်တဂၤန့ၣ်လီၤ. အဝဲမ့ၢ်ဒၣ်ဖဲဖၣ်ပူၣ်ကီၢ်ဆၣ်ဖဲန့ၣ်လီၤ. ဖၣ်ပူၣ်ကီၢ်ဆၣ်ကဲထီၣ်သးဒီးသုးမီၤစိရိၤဒီး BGF သ့ၣ်တဖၣ်ခးနါစိၤကျိအဃိသတးဒီး အဝဲ လီၤဘၣ်သံဝဲဒၣ်ကညီမုၣ်ပှၢ်တဂၤန့ၣ်လီၤ. အမ့ၢ်ဖဲလါအီကူး 27 သီအနံၤန့ၣ်လီၤ. 8 နၣ်ရံၣ်ခီ ဒီးလၢ အဂၤန့ၣ် သုးမီၤစိရိၤ ဘၣ်တၢ်ခးစ့ၢ်ကီးဖဲသုးက့ 5 န့ၣ် အဝဲန့ၣ်လၢ 24 သီ, 25 သီ, ဒီးဖဲန့ၣ်သုးမီၤစိရိၤသံဝဲဒၣ်နွံဂၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢ သုးမီၤစိရိၤသ့ၣ်တဖၣ်အံၤ ဒီး PDF, BGF သ့ၣ်တဖၣ်န့ၣ်နီၤ, အဝဲသ့ၣ် မၤ ပျံၤမၤဖံးထံဖိကီၢ်ဖိခးနါစံၣ်နါစိၤကျိဒီးဘၣ်သံ ဒူဖိသဝီဖိဒီးဘၣ်ဟးဂီၤ ဟံၣ်ဃီအိၣ်ဝဲဒၣ်ဒီဒူၣ်န့ၣ်လီၤ. အဃိသတးဒီး ပကအိၣ်ဒီးတၢ်ဃူတၢ်ဖိးတက့ၢ်.